လၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ယခိၣ်ယနၢ် မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤ လၢပိာ်ထွဲယၤလၢ တၢ်ကစီၣ်ဒီးတၢ်ပဲာ်ထံနီၤဖး ဒ်နီၢ်အဲၣ်ဖိခု ပှၤပျုၢ်တၢ်ကစီၣ်အတၢ်ကတိၤ တနံၤညါသီ 25 နီၤ, 23 2025 2568 နီၤ, ယိၤတဲဝဲဒၣ် တၢ်ကစီၣ်တခါအံၤ ပာ်ဖျါထီၣ်ဝဲဒၣ်လၢ 19 သီလၢမဟါတနံၤ, နာ်က့တဘျးဘၣ်ယမဲာ်ဘၣ် ယထံၣ်တဘျီဃီဃီဒီး ယလဲၤနုာ်ဃီၤကွၢ်ဝဲဒၣ် လၢ စူးထံဆါ live ပကတဲမး အခိၣ်တီယဲၢ် ထံရူၢ်ကီၢ်သဲးအတၢ်ဟူးတၢ်ဂဲၤ, ကီၢ်ကၠီၣ်တဲၣ်ထံရူၢ်ကီၢ်သဲးအတၢ်ဟူးတၢ်ဂဲၤ ဘၣ်မတၤဒ်လဲၣ်လၢ အဲၣ်ဒိးပာ်ဖျါထီၣ်လဲၣ် လၢအပူၤကွံာ်န့ၣ် ယပာ်ဖျါထီၣ်ဂ့ၤဒီပုၢ်ဝဲၢ်ကညီဖိတဘျီလံနီၤ, လၢ 24 သီတလါညါအံၤ တနံၤညါသီ 20 မ့ၢ်ယၤ, အိၣ်တ့ၢ်ဒံး 4 သီ, 4 သီန့ၣ် ကဘၣ်ဝဲဒၣ်လၢ Monday နီၤ, မုၢ်တနံၤ, Monday တမ့ၢ် one day ဘၣ်နၤဧၢ အဃိသတးန့ၣ် ခံသီ, 24 ဒီး 25 ခံသီ, တၢ်ဆၢကတီၢ်လၢပှၤကသမံသမိးကထုးဖျါထီၣ်ဝဲဒၣ်ကီၢ်ခိၣ် ဖဲထီခါတၢ်ကမၣ်ဒီးပဒိၣ်ဖးဒိၣ် တဂၤဒီးတဂၤအတၢ်ကမၣ် ပှၤကထုးဝဲဒၣ်လၢပၢၤပၢၤလီၤ တၢ်လီၢ်အလီၢ်ခံသ့ၣ်တဖၣ်, အတၢ်ကြၢးကဲခိၣ်ကဲနၢ်, အတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်အလိၤလီၢ်အသးဒီး တၢ်ဘျၢက့ဧါ, မ့ၢ်အကမၣ်တၢ်ဘျၢတထံၣ်ထံၣ်က့ဧါ, လၢအပူၤကွံာ်, ဒီးတၢ်ခိတၢ်သွဲသ့ၣ်တဖၣ်လၢအဒိးန့ၢ်ဝဲန့ၣ် မ့ၢ်ဟ့ၣ်ဝဲပှဲၤက့ဧါ, ဒီးမ့ၢ်အဒိးန့ၢ်တၢ်ဘျုးတၢ်ဖှိၣ်ဒီး company ပှဲၤဖျၢၣ်လဲၣ်, အဝဲဒၣ်န့ၣ်တန့ၢ်ဘၣ် တၢ်လၢနကဲခိၣ်ကဲနၢ်န့ၣ်နီၤ. အဃိန့ၣ် ကပာ်ဖျါထီၣ်ဝဲဒီးအတၢ်မၤသ့ၣ်တဖၣ်န့ၣ် အတၢ်ကဘျံးကဘျၣ်အိၣ်ထဲလဲၣ်တအိၣ်ထဲလဲၣ်, အဝဲဒၣ်န့ၣ် ကဘၣ်တၢ်ဆဲးထူပကတဲမးလၢ ကုၢ်ဖျါထီၣ်အခံကိၢ်, အဝဲန့ၣ်မတဂၤမူဒါလီၤ. ပကိးလၢ ฝ่ายค้าน အမူအဒါ opposition အမူအဒါ, မတဂၤကဲခိၣ်လီၤလၢ opposition ကပၤ မ့ၢ်ဝဲဒၣ် คุณเท่ง ณัฐพงษ์ เรืองปัญญาวุฒิ အဝဲဒၣ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤဒီး စီၤပၤဆဲးလီၤမံၤလၢအဝဲဒၣ်န့ၣ် မ့ၢ်ဝဲဒၣ် ฝ่ายค้าน အခိၣ်န့ၣ်လီၤ. ဘၣ်ဆၣ်ပှၤလၢကဟဲ อภิปราย ပကတဲမး ဟဲကုၢ်ဖျါထီၣ်တၢ် ဟဲ debate တၢ်န့ၣ် အိၣ်ဝဲဒၣ်တဘျုး พรรค ညါနီၤ. အနီၣ်ဂံၢ်တၢန့ၣ် ကမ့ၢ်ဝဲဒၣ် People အ พรรค, ခံန့ၣ် ကမ့ၢ်ဝဲဒၣ် พลังประชารัฐ, သၢန့ၣ် ကမ့ၢ်ဝဲဒၣ် รวมไทยสร้างชาติ ဒီး ไทยรักษาชาติ, ပှၤလွံၢ်ဖှဲးန့ၣ် ကပုၢ်ဝဲဒၣ်လီၤ. ဘၣ်ဆၣ်သနာ်က့ တၢ်တတီတလိၤဘၣ်ဒီးတၢ်ဆီၣ်တံၢ်မၤနၢၤန့ၣ် အိၣ်ထီၣ်ဝဲဒၣ်လၢတၢ်ဆၢကတီၢ်အဃိ, ဘၣ်မတၤလၢယတဲလၢတၢ်တတီတလိၤအိၣ်ထီၣ်လဲၣ်. ပှၤကတၢၢ်ဒီဒူၣ်တဘျုးဂၤညါနီၤ, ပှၤကဲဘျီၣ်ဒိၣ်ကရူၢ်ဖိတဒူၣ်န့ၣ် စီၤစီၤပကိးမးနီၤ တုၤလၢပတံထီၣ်တၢ်ဂ့ၢ်နီၤ, ဒီပုၢ်ဝဲၢ်သ့ၣ် ပတံထီၣ်ဝဲတၢ်ဂ့ၢ်ဒီးဃ့ debate อภิปราย ဝဲဒၣ် ခိၣ်နၢ်တဂၤန့ၣ် တဂၤဒီးတဂၤအဂ့ၢ်ဒီးအတၢ်ကမၣ်န့ၣ် ကဘၣ်ထီၣ်ဝဲဆူတၢ်ဒိၣ်ပှၤပၢၤလီၢ်ဆ့ၣ်နီၤ ပကိးလၢ Wan Muhammad နီၤ, အ last name ခီဒုဒု မးထါမး. အဃိန့ၣ် အဝဲရဲၣ်လီၤဝဲတၢ်ဆၢကတီၢ်တခါအံၤ ပှၤလီၤပျံၤလီၤဖုးဒိၣ်မး, ဒီးဘၣ်ထံးဘၣ်ဒိဝဲတကြၢးဘၣ်မး တၢ်ဆၢကတီၢ်ဝဲအံၤ ပကတဲမးနီၤ, ဟ့ၣ် မ့ၢ်လၢ ဟ့ၣ်ဝဲဒၣ် ပှၤက debate တၢ်ဂ့ၢ် ခိၣ်နၢ်အဂ့ၢ် ကီၢ်ခိၣ်အဂ့ၢ်န့ၣ် လၢ opposition ခီန့ၣ် ဟ့ၣ်ဝဲတၢ်ဆၢကတီၢ် 37 နၣ်ရံၣ်အတီၢ်ပူၤ, လၢတၢ်ခံသီအတီၢ်ပူၤ, 37 နၣ်ရံၣ်လၢခံသီအတီၢ်ပူၤ, ဒီး ဟ့ၣ်ကဒီးဝဲတၢ်ဆၢကတီၢ်လၢပဒိၣ်လၢ government တကပၤလၢကစ့ပၠးက့ၤတၢ်န့ၣ် 3 နၣ်ရံၣ်, အဝဲန့ၣ်အါလံ, 3 နၣ်ရံၣ်န့ၣ်အဘၣ်လံ, ဒီး 37 နၣ်ရံၣ်န့ၣ်အဘၣ်စ့ၢ်ကီးလံ. တၢ်လၢတဘၣ်ဘၣ်န့ၣ် ဘၣ်မတၤဒ်လဲၣ်. တၢ်ဆၢကတီၢ်လၢမုၢ်နၤမုၢ်ဆါနၤဧၢ ဒီပုၢ်ဝဲၢ်သ့ၣ်ဧၢ, နကွၢ်ကွၢ်နီၤ, 24 သီခဲကီၢ်, ပှၤဟ့ၣ်ဝဲဒၣ်ပှၤကသမံသမိး ဒီးထုးဖျါထီၣ်ဝဲဒၣ်ကီၢ်ခိၣ်ဧါဒီးပဒိၣ်ဖးဒိၣ်အတၢ်ကမၣ်န့ၣ် စးထီၣ်ဝဲလၢ 8 နၣ်ရံၣ်တုၤလၢတကွၢ်မုၢ် 5 နၣ်ရံၣ်, ဒီပုၢ်ဝဲၢ်သ့ၣ်, တၢ်တဘၣ်ဝဲဒၣ် ฝ่ายค้าน အသးအကမီၤခိၣ်လၢၤဘၣ် ဒီးပှၤမၤတၢ်ကစီၣ်တထံၣ်ဃုက့ဘၣ်. နကမၤ 8 နၣ်ရံၣ်ဒီး နီၢ်ကီၢ်န့ၣ် တၢ်ဆၢကတီၢ်လၢအကြၢးန့ၣ် 9 နၣ်ရံၣ်ဒီး ပှၤအိၣ်လၢပှၤဒၢးပှၤလီၢ်ပှၤကလဲၤတုၤလၢဘျီၣ်ဒိၣ်ဝါ ဘျီၣ်ဒိၣ် လၢ รัฐสภา န့ၣ် ကဘၣ်သူဝဲတၢ်ဆၢကတီၢ်ကါန့ၣ် ကကတံၢ်ဝဲဖဲန့ၣ်လၢတၢ်ဘၢၣ်စၢၤ. အဃိသတးန့ၣ် 9 နၣ်ရံၣ်န့ၣ် မ့ၢ်တၢ်ဆၢကတီၢ်လၢအကဲး အဂ့ၤအဘၣ်ဒ်သိးကိးဘျီဘျီသူဝဲဒၣ်န့ၣ် ဒ်န့ၣ် ဘၣ်ဆၣ်တဘျီညါအံၤ တၢ်ဒိၣ်ပှၤပၢၤလီၢ်ဆ့ၣ်နီၤ ဘၣ်ဒီးကတဲသကိးလိာ်သးတၢ်ဒီး government ကီၢ်ခိၣ်ကီၢ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး ထုးထီၣ်န့ၢ်ဝဲတၢ်ဆၢကတီၢ်န့ၣ် 8 နၣ်ရံၣ်, တၢ်ဆၢကတီၢ်အိၣ်လၢနအိၣ်ဘှံးနအီၣ်မ့ၤတထံၣ်လီၤ. သရဲးသရဲးသရဲးတုၤလၢဖးဖီမုၢ်တကွၢ် မုၢ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ် တုၤလၢ 5 နၣ်ရံၣ်ဘျီဒုးတၢ် နလိၣ်မံလိၣ်ဂဲၤလၢၤ အဃိသတးန့ၣ် ฝ่ายค้าน အ สส သ့ၣ်တဖၣ်န့ၣ် တဲဝဲဒၣ် ဆီၣ်ဖးန့ၢ်ကါ တဲဝဲဒၣ်လၢ တၢ်အံၤဒုးသးကဘၣ်လဲၤကၠီၣ်ဒီး ဆ့ကူဆ့ကၤကလံၤဒီးချီၣ်ဒီးခိၣ်တခၢၣ်လီၢ်မံဒါလီၤ. သနာ်က့ကွၢ်လၢတၢ်ဆၢကတီၢ်မံမးတချုးကၢလိာ်ဘၣ် တဲဝဲဒၣ်. အဃိသတးန့ၣ် မ့မ့ၢ်တၢ်ကစီၣ်သနေ့န့ၣ် ပာ်ဖျါထီၣ်ဝဲတဲဝဲဒၣ်လၢ တၢ်ကတိၤ debate อภิปราย လၢဘျီၣ်ဒိၣ်အပူၤန့ၣ် ပှၤထံဖိကီၢ်ဖိန့ၣ် အဲၣ်ဒိးပိာ်ထွဲဝဲဒၣ် okay video န့ၣ် အိၣ်တီဝဲဒၣ် နက့ၤကွၢ်က့ၤလၢခံသ့, ဘၣ်ဆၣ်ထံဖိကီၢ်ဖိန့ၣ် အဲၣ်ဒိးပိာ်ထွဲဝဲလၢ live สด တထံၣ်ဃီလီၤ. ခါအံၤဒီးခါအံၤလီၤ. တၢ်မၤဒ်အံၤတကလုာ်န့ၣ် မ့ၢ်တၢ်ကးဘၢပံာ်တံၢ်ဝဲဒၣ် ထံဖိကီၢ်ဖိအမဲာ်သၣ် အတၢ်ခွဲးတၢ်ယာ် အတၢ်ဆၢတၢ်ကတီၢ်, တၢ်ကစီၣ်သန့တဲဝဲအီၤ สุทธิชัย live ပာ်ဖျါထီၣ်ဝဲဒ်န့ၣ် အမ့ၢ်တၢ်ဆၢကတီၢ်လၢအတကြၢးနီတစဲးဘၣ် တဲဝဲဒၣ်နီၤ, ဒီးတကးဒံးဘၣ် opposition အခိၣ်လၢအမ့ၢ် เท่ง ณัฐพงศ์ เรืองปัญญาวุฒิ လၢအမ့ၢ်ဝဲဒၣ် People's အခိၣ်တဂၤန့ၣ်နီၤ, အ พรรค အခိၣ်တဂၤန့ၣ် အဝဲဒၣ်တၢ်ဘၣ်သးတမုာ်က့ဘၣ် ဒီးကတိၤလဲၤကိးလီၤ. အခါအံၤန့ၣ် အိၣ်ဝဲဒၣ်လၢတၢ်တၢၣ်ပီၣ်အဆၢကတီၢ်လၢ ဃ့ဆီတလဲတၢ်ဆၢကတီၢ်လၢအကြၢးဝဲဘၣ်ဝဲ ကဘၣ်မ့ၢ်ဝဲ 9 နၣ်ရံၣ် တုၤဖဲ ဆူၣ်ဆူၣ်န့ၣ် ကဘၣ်မ့ၢ်ဝဲအနၣ်ရံၣ် 10 ဧါ 11 နၣ်ရံၣ်ဧါ အါကတီၢ်ဖဲဖးဖီမုၢ်လီၤ. နကမၤတုၤလၢ 5 နၣ်ရံၣ်ဘျီဒီး တၢ်ပှၤမံစူၣ်မံခ့လၢာ်ဒီး အခီပညီန့ၣ် တၢ်ရဲၣ်လီၤကျဲၤလီၤဝဲအံၤန့ၣ် ပဒိၣ်န့ၣ် အဲၣ်ဒိး ဆီၣ်တံၢ်မၤနၢၤဝဲဒၣ်ပှၤလၢအက debate อภิปราย တၢ်ဂ့ၢ်တခါအံၤန့ၣ် ဒ်သိးလၢ အမ့ၢ်မိၣ်မံသးန့ၣ် အဝဲဒၣ် สมาธิ သုတအိၣ်လၢၤတဂ့ၤ, အအဲၣ်ဒိးကတိၤတၢ်ဝဲန့ၣ်ဝဲန့ၣ် ကသးပ့ၤနီၣ်ဒၣ်ဝဲခီဖျိလၢတၢ်ကိးမံကိးဂ့ၤအဃိ ဟးဝဲဒၣ်တၢ်ပဲာ်ထံနီၤဖး ပာ်ဖျါထီၣ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ပှၤတထံၣ်ဃုဘၣ် ဒီပုၢ်ဝဲၢ်သ့ၣ်, တၢ်ကစီၣ်သန့ပဲာ်ထံနီၤဖးဝဲဒီဒူၣ်ဒီး opposition တဖှဲးလွံၢ်ဖးကံၤန့ၣ် တထံၣ်ဃုဘၣ်. အဝဲဒၣ်န့ၣ် ကတိၤသကိးကဒီးဝဲဒၣ်လၢ ကဆီတလဲဝဲဒၣ်တၢ်ဆၢကတီၢ်, မ့ၢ်န့ၢ်တန့ၢ်သ့ၣ်ညါဘၣ်, မ့ၢ်တန့ၢ်ဘၣ်ဒီးဘၣ်မၤဒ်န့ၣ်, လၢအပူၤကွံာ်န့ၣ် ကဖၢလီၤ ทักษิณ ชินวัตร မ့ၢ်ပှၤတအဲၣ်ဘၣ်. အဃိသတးန့ၣ် ပှၤမၢထုးကွံာ် opposition န့ၣ် ဘၣ်ထုးကွံာ်ဝဲဒၣ်န့ၣ်, ထုးကွံာ်ဝဲ ပာ်လီၤက့ၤဝဲသ့တခါလၢကီၢ်ခိၣ်အပၢ်, ကီၢ်ခိၣ်အပၢ်မ့ၢ်ကတိၤတၢ်န့ၣ် ကယုၢ်မ့ၢ်ပှ့ၤသၣ်ဝဲဒၣ်တန့ၢ်ဘၣ်ဒ်န့ၣ် ထုးကွံာ်ဝဲလံဒီး ခဲအံၤပှၤမၤနၢၤကဒီးလၢတၢ်ဆၢတၢ်ကတီၢ်လၢတၢ် debate ဆၢကတီၢ်န့ၣ် အတၢ်တဘၣ်ဂီၢ်လၢၤဘၣ်ဒီး ပှၤထံဖိကီၢ်ဖိတထံၣ်ဃုစ့ၢ်ဘၣ်တၢ်မၤသးဒ်အံၤ. အဃိသတးန့ၣ် ပဒိၣ်မ့ၢ်မၤဝဲဒ်အံၤ တၢ်ဂ့ၢ်ခံခါခါအံၤ ပာ်ဖျါထီၣ်ဝဲဒ်သိးတၢ်ကစီၣ် မုၢ်ကီၢ်လၢယတဲအပူၤကွံာ်တခါစ့ၢ်ကီး, တၢ်မ့ၢ်မၤအသးဒ်အံၤန့ၣ် တၢ်နာ်န့ၢ်ဝဲဒၣ်ပဒိၣ်တဖုညါလၢအပၢတၢ်ပြးတၢ်န့ၣ် ကလီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲမ့ၢ်တၢ်ကစီၣ်တခါဒီးတၢ်ပဲာ်ထံနီၤဖးစ့ၢ်ကီး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.